ကဲဝဲဒုး ပှၤဟဲဘါယွၤဖုယီၢ်မၤတၢ်စံးဘျုးနကွၢ်, ရ့လိာ်သးဒီးဂီၢ်နဖးန့ၣ်ဒီးအံၤ, ပုၢ်ဒံၣ်ဒီးကၠီၤဖိ, ပုၢ်ဒီးအဒံၣ်ယ့ ကၠီၤဒီးအဖိ ယကွၢ်ဂ့ၤမး, ဝဲဒုးကွၢ်ဂ့ၤ, ဟဲတုၤလံကါ တၢ်အိၣ်ဖှိၣ်ကါအိၣ်ဒၣ်လၢန့ၣ်, ပၢ်တၢ်ဒိၣ်ဖျီတလံဧါ, ဖုဃဲ ဖုဃဲ ဖုဃဲ, ယဟဲနီၣ်ကါဘၣ် ပၢ်တၢ်ဒိၣ်ဟဲနီၣ် ယဟဲဒီးစဲးက့ၤ, ဒီး ဟဲတုၤလၢ ပှၤဟဲဘါယွၤနၤ, မၤတၢ်စံးဘျုး, ဖုယီၢ် မၤတၢ်စံးဘျုး, မ့ၢ်အီၤလၢဂ့ၤ, လၢဂ့ၤ, လၢန့ၣ် ဖုယီၢ်, ဖုယီၢ်ယီၢ်သီၣ်လံပျီပျီလံ, ဝဲန့ၣ်ဆ့ကၤဝဲဂ့ၤလံ သရၣ်သရၣ်, ဖိဆံးယံာ်လါဘၣ်လါဘၣ်, ပှၤတနီၤန့ၣ်ဟဲတုၤဒီးဖိဆံးလါဘၣ်လါဘၣ်, တၢ်လ တၢ်ပှၢ်ဖိနိၣ်စဲးကဘၣ်လၢတၢ်ဖးလၢ်ခါန့ၣ်, ပၢ်သရၣ်ပၢ်ဟဲတုၤဃီလံမး, ခွါမုၣ်ဧၢ ဖုယီၢ်မၤတၢ်စံးဘျုးနၤ, ဆၢထၢၣ်ဒံးပၢ်ယံၤကွၢ်စးဘျးနဆ့ကၤဘ့ၣ်, ပၢ်ယံၤ, ဆၢထၢၣ်ဝဲဒံးနဆ့ကၤဘ့ၣ် ပှၤကွၢ်စးဝဲဒၣ်, နၤ, ဝဲကနၣ်ဒီးဆ့ကၤဘ့ၣ်, ဝဲမၤကန့ၣ်တဂ့ၤသ့, ယကွၢ်ဒီးအဖီလာ်ဖျါမး နထဲကူညီဖျါဒံးမး ပၢ်ပၢ်ပၢ်, ပၢ်ပၢ်, ပၢ်ပၢ်ပၢ်, ပၢ်ပၢ်ပၢ်, ဟဲ, ကဲ ဂီၤလၢဂ့ၤ သရၣ်ဘိဟဲထီၣ်သၢ, ဟဲထီၣ်ဝံၤစံၣ်လီၤကဒါလံဧါ, ဂီၤလၢဂ့ၤ ဂီၤလၢဂ့ၤ, သုဟဲဆိလီၤမးနီၤ, သရၣ်မုၣ်ဟဲထီၣ်လၢန့ၣ်, ဟဲထီၣ် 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 ပှၢ်, တၢ်အိၣ်ဖှိၣ်သးပှၢ်မုၣ်ဘၣ်တုၤဒံးတဘျံးလၢတဘျုးတဒီးလီၤ, နတဲဖုယီၢ်နိၣ်စဲးနၤ, ဖုယီၢ်နိၣ်စဲး, ဟဲထီၣ် ဟဲထီၣ် ဟဲထီၣ်, ဒီး, ဖုယီၢ်က့ၤအိၣ်လၢဟီတဲပူၤမးလီၤ ဖုယီၢ်, သရၣ်တၢၢ်သ့ၣ်မနုၤတုၤလံဧါ, ဟဲ, သရၣ်တၢၢ်မံနီၤအိၣ်ခိးတၢ်ခဲခဲ, ပၢ်ဒီးသရၣ်ဖိဒီးက့မုၢ်ဟဲ, ဖးန့ၢ်ဒီးဝဲဒၣ်တၢ်သးခုကစီၣ်သရၣ်လဲၤလဲၤဒီး, ဖုယီၢ်, နမၤလၢနဟီတဲပူၤဧါ, အံၤဒီပုၢ်ဝဲၢ်သ့ၣ် နကွၢ်ဖုယီၢ်ဟီတဲပူၤ, အပဲတြီ, ဖုယီၢ်နကါကနၤ, ဖုယီၢ်သီၣ်ထီၣ်ဆ့ကညီလံ, ဆဲးဖိတဂၤလၢ, တဂၤလၢအဝဲသ့ၣ်ဒၣ်, အိၣ်တဂၤန့ၣ်, လဲၤဝဲ, ခဲအီၤကလၢဟါ ခဲအီၤကလၢဟါတဂၤမး, န့ၣ်ဒံးဘၣ်, ကဲ ဖုယီၢ်ကိးထီၣ်, နဖှဲးစံဒ် ဟဲထီၣ်ဒီး, ဒီးနဆ့ကၤမုၢ်ကဘ့ၣ်မး, ဟါ, နဆ့ကၤဘ့ၣ်မး, နတသီၣ်နဆ့ကၤဝါဝါဘ့ၣ်န့ၣ် နဘါယွၤ, ဝဲဆ့ကညီဖးန့ၢ်လီၤအံၤ, လ့ကပီၤဟ့ၣ်လီၤဆ့ကၤဘ့ၣ်, အကိၢ်စါဝဲလံ, မနၤဂၤသရၣ်တၢ်ဆံးလဲၤယူၤခးညါန့ၣ် တၢ်စှၤညါပာ်န့ၣ်လဲၤလဲၤ ပာ်န့ၣ်ပာ်လဲၤလဲၤလဲၤ, အမိၢ်ဟးဆါညါမိၢ်ဝဲက, အိၣ်ဘ့ၣ် 10 20 ညါ, န့ၣ်နမ့ၢ်ယူၤဒီး, န့ၢ်ဝဲသ့ ကဲ, ကဲ ပကစးထီၣ်တၢ်ဘါလီၤ ကဲ, အၤမ့ၣ်, လၢပာ်ခါဒုး, ဖုယီၢ်ဖှဲးစံဘၣ်ကုာ်လဲၤကူၣ်ဒီးလၢ, ပှၤထံချီ, ဒီးမၤဒီး, အဘလလလလ, ဝဲလၢက့ၤဘလလလလ နၢ်လီၤန့ၢ်ဧါ မံတၢ်သီၣ်ပှဲၤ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 လၢ ဒုးဖုယီၢ်ဟံၣ်, ဖုယီၢ်ဟံၣ်ဖျၢၣ်အံၤ, ယီၢ်ဒၣ်လီၤကပၢၤလီၤ တဘၢၣ်စပြ့ၣ်ညါ, ဘၣ်နီတမံၤဘၣ် လီၤပှၢ်န့ၢ်ဘၣ်, ကစၢ်ယွၤအိၣ်လၢဟံၣ်ပူၤလီၤ ကစၢ်ယွၤအိၣ်လၢဟံၣ်ပူၤလီၤ, ကစၢ်ယွၤ ဖုယီၢ်မါ, လါကၠီဂုၢ်သ့ၣ်လါဧၢ, ဂုၢ်သ့ၣ်လါ, အဖျါနၤပှဲၤဘျီတနၤ, တနၤသၢဘျီသၢဘျီညါ, ဂုၢ်သ့ၣ်လါဧၢ နကဖျါယၤယဲၢ်, ဖျါတနၤပှဲၤဘျီလၢ ဝဲပသ့ၣ်ညါထဲသရၣ်မုၣ်အထံအဝၤလီၤနီၤ, လၢပှၤကိးအမံၤအီၤ ပှၤကိးဒ်လဲၣ်သရၣ်မုၣ်, သရၣ်ဟံၣ်, ကၠီဟံၣ်, သရၣ်ကၠီဟံၣ်, သရၣ်ဟံၣ်, ဖုယီၢ်နကလဲၤဘျီ, ဖုယီၢ်ဟီပၢဆါလံ ဖုယီၢ်ဖျါလီၤ, ပှၤဟဲလၢနဟံၣ်နစံၣ်လီၤကန့ၣ် ပှၤစံၣ်လီၤပိာ်နခံယ့လီၤ, ဖုယီၢ်, ဖုယီၢ်, ပှၤဟဲလၢနဟံၣ်နစံၣ်လီၤဒီး ဒံခါသရၣ်ဒိၣ်လံဧါ, ဖုယီၢ်, ပှၤဒံခါသရၣ်ဒိၣ်ဝံၤလံဧါ, ဝံၤလံဧါ, ဖုယီၢ်လဲၤထီၣ်တၢ်ဟးလီၢ်ဖဲမုၢ်ကမုၢ်အထွဲ အနၢကၠီယဲၢ်နနၢဝဲ, နဆၢထၢၣ်တီတီနဃဲ မၤယါလီၤအံၤဖုယီၢ်, မ့ၢ်ဝဲဆ့ၣ်နီၤဖဲန့ၣ်ဃီ, မ့ၢ်ဝဲသိ, အမ့ၢ်, အဘၣ်လီၤဖုယီၢ် ဖုယီၢ်, ဖုယီၢ်ကပီၤလီၤဆ့ၣ်နီၤ, မံဝဲတဘျဲဘၣ်, လဲၤဟံၣ်ကစၢ်, လဲၤနတဲမၢမတဂၤပီၤလီၤဆ့ၣ်နီၤလဲၣ်, လၢမနၤမၢဂၤယၤ ယကမၤဘၣ်ယတဲန့ၣ် သရၣ်လဲၤလဲၤဟဲ, နတဲယၤမ့ၢ်ယၤမဟါ, ဘၣ်ပူၤလၢဖု, အတၢ်လီၤဆံၣ်ယဲ ကဲမ့ၢ်ဒ်ပဆၢထၢၣ်ကိးဂၤဒဲး ဖုယီၢ်ဆၢထၢၣ်ပျးဝဲ ကဲပဆၢထၢၣ်ကိးဂၤဒဲး, ဆ့ၣ်နီၤဖဲန့ၣ်ပာ်ဟူ, ဝံၤလီၤ ဆ့ၣ်နီၤဖဲန့ၣ်ဝံၤလီၤ, ဆ့ၣ်နီၤဒီးလံနၤ, လီၤပှီၢ်ပူၤ, ဝဲကလၢသရၣ် သရၣ်ဒိၣ်, သရၣ်ဒိၣ်ကိးထီၣ်တကျၢၤ, သရၣ်ဘိ, သရၣ်ဒိၣ်မၤထီၣ် လၢ ဖုယီၢ်မၢလဲၤထီၣ်အိၣ်လၢတၢ်ဖီခိၣ်န့ၣ် ဖုယီၢ်ပျဲန့ၢ်ပှၤလီၤဆ့ၣ်နီၤလီၢ်သၢ, အလီၢ်တဘၣ်န့ၣ်, လၢကထါကစၢ်အိၣ်တဖျၢၣ်လီၤ ကထါကစၢ်, ကိးဒၣ် ဝၤကိးဒီးတချုးလီၤဝံၤဒၣ်, မ့ၢ်ဘၣ်နၤ, သရၣ်တၢ်ဆ့ၣ်ဆ့ၣ်နီၤ style ဒုးသုထံၣ်ဝဲ မနၤကလဲၤယူၤပၠးညၣ်ယါန့ၣ်ဒုး, ဆ့ၣ်နီၤကပာ်လီၤသရၣ်, ချ့ဘၣ်သုဖီ သရၣ်ဖိတၢ်မံဂဲၤဆံထၢၣ်ခါလီၤ သ့အမဲာ်ဖဲဖဲဖဲ, ဟါ, နကွၢ်ယၤသရၣ်ဖိအမဲာ်သၣ်တဘၣ်သးမံဂဲၤဆံထၢၣ်ပှၤသးဒီး, မနၤကဘၣ်ဒီတမံဘၣ်, မံဒီး, ဘၣ်လီၤ, အူ သရၣ်ဒိၣ်ကတဲအီၤမတၤလဲၣ်တဲဝဲဘၣ်, တဲ, ကတဲကၠူမး, အဘဲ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 , ဘဘိ, အဘဲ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 , အဘဘိ, အဘဲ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 , အဘဲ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 , အဝဲလဲၤဆ့ၣ်နီၤလၢတၢ်ဆၢထံခိၣ်, အဘဲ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 , ဘဘိ, မၤရ့ မၤရ့ မၤရ့, လီၤသးပှဲၤန့ၣ်ဘၣ်လံဧါ, လၢထးတကုာ်နီၤ, မၤလၢထးတကုာ်, ဟဲထီၣ်ဆ့ၣ်နီၤလၢမီၢ်ကိးထီၣ်မ့ၢ်နဖိဘၣ်န့ၣ်, ကလုၢ်မုာ်, သရၣ်ဖိ, သရၣ်ဖိ, ဝဲပဒိတၢ်ဂီၤ, သရၣ်တၢ, သရၣ်ကၠီ, သရၣ်ကၠီဟံၣ်, အမံၤလၢဟံၣ်, သရၣ်ဟံၣ်လၢာ်သး, သရၣ်ကၠီဟံၣ်, သရၣ်အဲၣ်ဖိအိၣ်ဒီး, မ်သရၣ်ဖုယီၢ်နာ်က့, သရၣ်ကၠီဒိၣ်, သရၣ်ကၠီဒိၣ်, ဟဲ, ဟဲကီး, မ့ၢ်ဖံန့ၣ်နီၤ, နကၢ်ဖံမဲာ်ခါန့ၣ်, အဟဲန့ၣ်ဖဲလဲၣ်တၢ်ခါန့ၣ်, တၢ်တဲန့ၣ် သရၣ်ဒိၣ်န့ၣ်ခံဘးလံ, ဆရာကြီး, လွံၢ်ဘးလံနီၤ, မၤနီၣ်ကဲ, သရၣ်ဒိၣ်, ဃုဘးလံ ဃုဘးလံ, တၢ်န့ၣ်အိၣ်တဆံလီၤ, မပြောနဲ့ သရၣ်ဒိၣ်, တၢ်န့ၣ်, သရၣ်ဒိၣ်န့ၣ်က့ဃိးဘးလံနီၤ, မပြောနဲ့နော် သရၣ်ဒိၣ်, ပှဲၤတဆံလံ, နကွၢ်ယဲ, ပရံဝါခီနံၤ, အဖျိးလၢချၢန့ၣ်ဧါ ဘၣ်လဲၤဝဲလၢမဲာ်ညါဒီး, ဖုယီၢ်မၤမနုၤလဲၣ်, ဖုယီၢ်မၤမနုၤလဲၣ်, ဂုၢ်သ့ၣ်လါတဘ့ၣ်လဲၤလီၤ, နဂုၢ်သ့ၣ်လါမး, အမါသီထီၣ်ဆံးခါလါကၠီ ဂုၢ်သ့ၣ်လါ ဖျါတနၤသၢဘျီ, အမါသီထီၣ်ဆံးခါလါကၠီအိၣ်တစိၢ်မး, တဲ အိၣ်ဂုၢ်သ့ၣ်လါ, ဝံဖျါယၤတနၤသၢဘျီညါ, တတရၣ်, တဲကြၢး, အဖုယီၢ်, ဂုၢ်သ့ၣ်လါ, ဂ့ၤတဂ့ၤနၤ နအီၣ်တၢ်စ့ၢ်ကီးမနုၤန့ၣ်, တၢ်စ့ၢ်ကီးဝဲပအီၣ်ဝံၣ်, မ့ၢ်ယၤဘၣ်မၢသရၣ်ကံ, ဟဲ, နကၢ်ပ့မဲာ်လံ, အဒဲပစိၤဝဲ, ကဲ ပှၤကစးထီၣ်တၢ်ဘါလီၤ, ပိာ်မုၣ်ကရၢခိၣ်တဲယၤ, က့ၤ, ဟဲလံ တဂီၤညါယထံၣ်ဘၣ် အါဒံအါဂၤ တၢ်ဘျုးဖး နစုဒ့ကီလိၤန့ၣ် နဆဲးယါလဲၣ်. အဲၣ်ဂုၢ်သ့ၣ်လါထီဘိန့ၣ်, လဲၤဂုၢ်သ့ၣ်လါ ဂုၢ်သ့ၣ်လါ. တကၢၢ်ဘၣ် ဘၣ်မၤထီလံ, မၤထီလၢကလံၤကၠီၤဖျိးလီၤလီၤ. ကဘၣ်သုးဖုၣ်လီၤဖုဒီး, နမ့ၢ်အဒူၣ်ဝဲဝးဝး ဘၣ်အိၣ်ပျီလံ ဘၣ်ရိၣ်လီၤတၢ်ဒူၣ်. ပမ့ၢ်ဘၣ်သရၣ်မုၣ်ကမီ ယကတဲနၤထံၣ်, အဟီတဲာ်ဘျီန့ၣ် ခံယုၢ်န့ၣ်န့ၣ်, ဘၣ်မၤခံလီၤ, ဘၣ်သးတၢ်ကပီၤဒိၣ်န့ၣ်, မ့ၢ်အိၣ်လၢအိၣ်ဖျဲၣ်လၢပီၤလီၤဒ်, မ့ၢ်အိၣ်, ဖုယီၢ်လဲၤအိးထီၣ်န့ၣ် ပှၤမ့ၣ်အူလံ, န့ၣ်ကပီၤလံထံဧါန့ၣ်, ပုၢ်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 , အကိာ်ဘိဘၣ်ကွၢ်, နကွၢ်ယၤ အကိာ်ဘိလဲၤဘၣ်ကွၢ်လၢတၢ်ခါန့ၣ်, တၢ်န့ၣ်မတၤဒုးပျံၤလီၤန့ၣ်, သ့ၣ်ညါဘၣ် solar, 29 ဘးတခါအံၤ ပှဲၤလီၤ, အဝဲပူၤန့ၣ် ပှၤဆါဒီး ပှၤတဲအီၤလံဒီး ပှၤဆါဘျီပှဲၤလီၤပူၤလီၤ. နတၢ်ကွၢ်လၢနကိာ်ဘိမး, ဘၣ်ကွၢ်လၢကိာ်ဘိလံ, အန့ၣ်မး solar ကဝၢ်လီၤ, မ့ၢ်တနံၤမုာ်မး, ဘိကနၣ်ဝဲဃီဒီး, မၤသီၣ်ထီၣ်ကိာ်ပူၤမးတဘူၣ်ဘၣ်ယဲ, မၤသီၣ်ထီၣ်ဒီး, မၤသီၣ်ထီၣ်ဒီးအတၢ်တဲဖျၢၣ်န့ၣ်ထီၣ်ဘၣ်မး, ဆဲးသးတဂ့ၤအီၤ, သရၣ်ဖိတဲ မ့ၢ်ဘါယွၤလၢမူထူပှံၢ်န့ၣ် ဘၣ်ပိာ်ဝံကသုသးပြး, ကဲ အသးဝံၣ်စံးထီၣ်ပတြၢၤကစၢ်ယွၤလံ, ဖုယီၢ်ဒဲကုဒဲကု ယ့ၣ်. တၢ်ကိၢ်ဒီးလံ. တၢ်ဆိၣ်ဂ့ၤအါ ဟဲလၢပၢ်ယွၤ ပဒိးန့ၢ်ဘၣ်. တၢ်ဆိၣ်ဂ့ၤအါ ဟဲလၢပၢ်ယွၤ သ့ၣ်ညါနဲဒၣ် ဆိၣ်မုၢ်လံဖိမုၣ်လၢယွၤအမံၤ ကလီၤဆီဝဲလၢပဂီၢ်, မ့ၢ်ယွၤအဘျုး, အီယွၤအဘျုး, သ့ၣ်ညါစံးဘျုး. တၢ်ဆိၣ်ဂ့ၤအါ ဟဲလၢပၢ်ယွၤ ပဒိးန့ၢ်ဘၣ်. တၢ်ဆိၣ်ဂ့ၤအါ ဟဲလၢပၢ်ယွၤ သ့ၣ်ညါနဲဒၣ် ကိးမုၢ်နံၤကိးမုၢ်နၤယွၤအဘျုး, သးဝံၣ်ဒၣ်, မ့ၢ်ယွၤအဘျုး, အီယွၤအဘျုး, သ့ၣ်ညါစံးဘျုး. နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, တၢ်ဘျုးကစၢ် ကဆိၣ်ဂ့ၤနၤ. နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂံၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, ကဆိၣ်ဂ့ၤနၤ. နံၤလၢအဂ့ၤလီၤ. နံၤလၢအဂ့ၤ. အဂ့ၤလီၤ. အဃိသတးဒီးလၢတနံၤအံၤ တၢ်ဆၢကတီၢ်ဘၣ်လံအဃိသတးဒီး ပကလဲၤလၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးတုၤလၢပလဲၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒံးဘၣ်ဒီး လၢတနံၤညါအံၤ ပကနၢ်ဟူဘၣ်ဆိ ဟံၣ်ဖိဃီဖိအတၢ်ကီတၢ်ခဲလၢတနံၤညါအံၤ ဖဲတၢ်ဆၢကတီၢ်လၢဟံၣ်ဖိဃီဖိစံး ဂီၤလၢအဂ့ၤကိးဂၤဒဲး, ဂီၤလၢအဂ့ၤ, ပှၤဒဲးသရၣ်ဒိၣ်, သးခုဒီးပစံးဘျုးဘၣ်ကစၢ်ယွၤဒိၣ်မး, တတဲဒုး ယတဲတၢ်တဘၣ်ဘၣ်, တမ့ၢ်တဲဒီးသရၣ်ဒိၣ်န့ၣ် ခီၣ်ထိယၤကဘျီကဘျီဒီး တတဲတၢ်တဘၣ်ဘၣ် ယကိၢ်လူၤသး လၢမနၤ, နမ့ၢ်အဝဲ ဖိကၣ်မး ကွဲးန့ၢ်ယၤလံၤတဘ့ၣ်နီၤ, လၢစံးဘျုးစံးဖှိၣ်ကစၢ်ယွၤ, ဘၣ်ဆၣ်အဝဲတဂီၤညါဟဲနီၢ်ကစၢ်တကွဲးန့ၢ်ယၤဘၣ်နီၤ, ဟဲစံးဘျုးစံးဖှိၣ်ကစၢ်ယွၤ လၢ 2023 တၢ်ဆိၣ်ဂ့ၤဘၣ်ယၤ လၢကီၢ်ချၢ, ဒီးစံးဘျုးစံးဖှိၣ်ကစၢ်ယွၤဝံၤလံ, ဒီးဟဲကဒါလၢ 2024, ကစၢ်ယွၤပာ်မူဒံးယၤ, ဒီးပဟံၣ်ဖိဃီဖိ အိၣ်ဒီးတၢ်အိၣ်ဆူၣ်အိၣ်ချ့အဃိသတး, အဝဲဆိၣ်ဂ့ၤဒံးပှၤ, ပာ်မူဒံးပှၤ ဟံၣ်ဖိဃီဖိ, တၢ်အိၣ်တၢ်ဆီၣ်, ပှဲၤဒီးဂံၢ်ဒီးဘါ, ဒီးစံးဘျုးကစၢ်ယွၤဒီး 2024 ခံဆံလွံၢ်, ယၤ, ခိၣ်ဃီခိၣ် စံးဘျုးကစၢ်ယွၤန့ၣ်လီၤ. ဒီးလၢတၢ်ထုကဖၣ်အပူၤန့ၣ် ပလိၣ်ဘၣ်ယဖိခွါအိၣ်လၢဘီကီးခံဂၤ, ဒီးအမါတဂၤ, ဒီးလိၣ်ဘၣ်တၢ်ထုကဖၣ်စ့ၢ်ကီး, ဒီးဖံအိၣ်ဃီဖိ, ဖဲအံၤလၢပအိၣ်ဒံးလၢ တၢ်မၤလီၢ်ပူၤ, ဖိပဒံၣ် ခိၣ်လၢာ်လံဧါ, ခိၣ်လၢာ်လံနီၤ, ဘၣ်ဆၣ် အိၣ်လၢ အဝဲ တဟံၣ်ပူၤဘၣ်, လဲၤအိၣ်လၢအပုၢ်ဟံၣ်, လိၣ်ဘၣ်တၢ်ထုကဖၣ်လၢဖံအိၣ်ဃီဖိ, အိၣ်ဒံးတၢ်အိၣ်ဆူၣ်အိၣ်ချ့, ဒီးတနံၣ်ဒီး ပထံၣ်လီၤပသး ဒီပုၢ်ဒီဝဲၢ်, လိၣ်ဘၣ်တၢ်ထုကဖၣ်စ့ၢ်ကီး, အဃိဒီးတၢ်အိၣ်ဆူၣ်အိၣ်ချ့ ဒီးပမၤအီၣ်မၤအီ ဘၣ်လီၤဘၣ်ဒါဒၣ်ဝဲ, တၢ်ဆိၣ်ဂ့ၤမ့ၢ်ဘၣ်ဒံးဘၣ်ဒီး ပစံးဘျုးဒံးကစၢ်ယွၤဒံး, အဃိန့ၣ် စံးဘျုးကစၢ်ယွၤဒိၣ်မး, ကစၢ်ယွၤဒုးခီဖျိဒံးယၤ လၢတၢ်ဟူးတၢ်ဂဲၤပူၤ, စံးဘျုးကစၢ်ယွၤဒိၣ်မး, ဒီးကစၢ်ယွၤဆိၣ်ဂ့ၤယၤအဃိ စံးဘျုးကစၢ်ယွၤန့ၣ်လီၤ. ဒီပုၢ်ဒီဝဲၢ်, ကစၢ်ယွၤ တမ့ၢ်လၢယတဲဘၣ်နီၤ, နနာ်မ့ၢ်တုၤလီၤတီၤန့ၣ် အဝဲဆိၣ်ဂ့ၤနၤလီၤ. အဃိသတးန့ၣ် ဒုးသ့ၣ်ညါဒီပုၢ်ဒီဝဲၢ်ဖဲအံၤ ကိးဂၤဒဲး, တၢ်ဟူးတၢ်ဂဲၤပူၤန့ၣ် တၢ်ဆိၣ်ဂ့ၤဘၣ်ယၤအဃိ စံးဘျုးကစၢ်ယွၤန့ၣ်လီၤ. တၢ်ဘျုးလီၤ. တဲတဘၣ်ယဲၢ်ဘၣ်, တဘၣ်ပှဲၤန့ၣ်ယဲၢ်လီၤ. ဆိၣ်ဂ့ၤ လီၤနီၤ, တဲတဘၣ်ဘၣ်, တဲမ့ၢ်ဘၣ်တနံၤညါဘၣ်ကတၢၢ်. တၢ်ဘျုးလီၤနီၤ, ပဘၣ်က့ၤ ဖိဃီဖိနီၤ လၢပာ်ဖးထီၣ် တၢ်ကဘျုးအဂ့ၢ် အကျိၤဒီးတၢ်ထုကဖၣ် အဃိသတးလၢတနံၤညါအံၤနီၤ ပကမၤသကိးတၢ် ပလီၢ်ခံနီၤဒံးယၤလီၤနီၤ, ပတဲတၢ်ဘါန့ၣ် သရၣ်ဒိၣ်နီၤ, ပှၤလၢဃ့ဘါထုကဖၣ်ဟံၣ်ဖိဃီဖိအဂီၢ်နီၤ ဃ့ကညးလၢသရၣ်တၢဂ့ၤ, သရၣ်တၢဂ့ၤကတီၤသး ဒီးဖဲခဲအံၤနီၤ ပကလဲၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဃိသတးဒီး ပကဖးလၢစီဆှံတဖၣ်ဒီးဃ့ကညးလၢသရၣ်အဲၣ်ဖိနီၤ ကအိၣ်ဒၣ်န့ၢ်ဝဲတၢ်ခိၣ်သးလၢ ယိၤဟၣ် အဆၢဒိၣ် 4 အဆၢဖိ 24 တဲဝဲဒၣ်, ယွၤမ့ၢ်သူၣ်မ့ၢ်သးလီၤ. ဒီးပှၤလၢဘူၣ်ထီၣ်ဘါထီၣ်အီၤတဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်အီၤလၢသူၣ်လၢသး ဒီးတၢ်မ့ၢ်တၢ်တီလီၤ. ဒီးတၢ်ဆၢကတီၢ်လၢ ပကၠီသရၣ်အဲၣ်ဖိ ပဃ့ဘါထုကဖၣ်နီၤ. တုၤအမဲာ်ညါလီၤ, တုၤပတုၤအမဲာ်ညါလီၤ. အိၣ်လံာ်စီဆှံလၢတၢ်ကစီၣ်အဂီၢ်, လၢတဂီၤညါအံၤန့ၣ် အိၣ်ဖျါခံတီၤ, တၢတီၤန့ၣ် ဖျါဖဲလံာ် ထါစံးထီၣ်ပတြၢၤ 130 ဆၢဖိ 1 တုၤလၢ 7, ထါစံးထီၣ်ပတြၢၤ 130 ဆၢဖိ 1 တုၤလၢ 7, ပှၤတမှံၤတၢ်သးဝံၣ်. ယွၤဧၢ, ယကိးထီၣ်နၤလၢတၢ်ယိၤအပူၤလီၤ. ကစၢ်ဧ ယထူသ့ၣ်ညါတၢ်လၢကဟဲဆူညါ, ဒီးတၢ်လၢကမၤအသး, ဘၣ်ဆၣ်ယသ့ၣ်ညါကစၢ်လၢအပၢ်တၢ် မ့ၢ်ပှၤလၢအအံးကွံာ်ဒံးယၤ, ဒီးယသ့ၣ်ညါအ့ၣ်လၢအဝဲအိၣ်အလီၢ်, တၢ်ကံၢ်ကဲထီၣ်တၢ်ကပီၤ လၢတမၤယိာ်မၤကိၢ် တမ့ၢ်တၢ်လၢယဂီၢ် ထဲယဘၣ်စူၢ်အီၣ်နာ်အီၤ, မ်ယမ့ၢ်လၢသုတကွၢ် တၢ်စံၣ်တဲၤတၢ်ကံၢ်တၢ်နါတဖၣ် နါတဖၣ် တၢ်အဝဲတရံးယဃၣ် မ့ၢ်တၢ်ကံၢ်တၢ်နါယွၤအလၤကပီၤ မ်ယမ့ၢ်ဝဲကွၢ်လိလိ လီၤတၢ်ဆူကစၢ်သးဘီအအိၣ်, ဒီးတၢ်မၤယိာ်မၤကိၢ် တမ့ၢ်တၢ်လၢယဂီၢ် ထဲယဘၣ်စူၢ်အီၣ်နာ်အီၤ, မ့ၢ်ပူၤဖျဲးအသးတသ့ ဒီးတၢ်မၤယိာ်မၤကိၢ် တမ့ၢ်တၢ်လၢယဂီၢ် ထဲယဘၣ်စူၢ်အီၣ်နာ်အီၤ, မ်ယမ့ၢ်ဝဲသုတကွၢ် တၢ်စံၣ်တဲၤတၢ်ကံၢ်တၢ်နါတဖၣ် နါတဖၣ် တၢ်အဝဲတရံးယဃၣ် မ့ၢ်တၢ်ကံၢ်တၢ်နါယွၤအလၤကပီၤ မ်ယမ့ၢ်ဝဲကွၢ်လိလိ ပှၤတၢ်ဆူကစၢ်သးစူၢ်အီၣ်နာ်အီၤ, ယတသ့ၣ်ညါမုၢ်နံၤလၢကစၢ်ကဟဲ, ကဟဲဒီးကစံၣ်ညီၣ်တၢ် ဘၣ်ဆၣ်ယသ့ၣ်ညါယဘၣ်ကတီၢ်ယသး တချုးလၢကစၢ်ဟဲဒံးဘၣ်. ခဲအံၤဒၣ်လဲာ် ယသ့ၣ်ညါယွၤအံၤပှၤယၤ လၢဟီၣ်ခိၣ်ကညီအခါ ဒီးတၢ်ဘၣ်ယိၣ်ဘၣ်ဘှီ တၢ်မ့ၢ်တၢ်လၢယဂီၢ် ထဲယဘၣ်စူၢ်အီၣ်နာ်အီၤ, မ်ယလဲၤဃုသကွၢ် တၢ်ထံၣ်တဲတၢ်ကံၢ်တၢ်နၤတဖၣ် နၤတဖၣ် တၢ်အီၣ်ဝဲတၢ်ခရံာ်ယဃၢၤ ဒီးတၢ်ဘၣ်ယိၣ်ဘၣ်ဘှီ တၢ်မ့ၢ်တၢ်လၢယဂီၢ် ထဲယဘၣ်စူၢ်အီၣ်နာ်အီၤ. ဝဲဒၣ်, ပှၤတဲဝဲတုၤပှၤဒီသကိးအိၣ်ခံဂၤ, အီသံးဆူၣ်မး, သ့ၣ်နီၣ်ဒီးလီၤအသးဒိၣ်မး ပှၤခံဂၤန့ၣ်တဲဝဲ, ဒီးသၢဂၤတခီ, အိၣ်သၢဂၤလီၤ, တၢ်နီၣ်သးကဲ, သၢဂၤလီၤ, သ့ၣ်နီၣ်ဒီးသးဒိၣ်မးလၢပှၤသၢဂၤန့ၣ်, တနံၤတခီန့ၣ် သရၣ်သမါသိၣ်လိဝဲသ့ၣ် အီလဲတဂ့ၤ, ဒီးဘၣ်ဆၣ်ဒီး အဝဲခံဂၤန့ၣ်ဒုးအီလီၤ. ဘၣ်ဆၣ်န့ၣ် အိၣ်ပှၤသၢဂၤန့ၣ် အိၣ်တၢ်လီၢ်တဒ်သိးဘၣ်. အဝဲတဂၤန့ၣ် ပအိၣ်လၢ စၣ်ဖးရဲၣ်, အဝဲတဂၤန့ၣ် ပအိၣ်လၢကၤလံၤလါ, အဝဲတဂၤန့ၣ် ပအိၣ်လၢ လဲၤခီလဲၣ်, လၢစံယိၣ် ဘၣ်သ့ၣ်လဲၤလီၤအသးတတုၤဘၣ်. အဃိန့ၣ်ဒီး တၢ်ဘၣ်စၢၤကထံၣ်လိာ်သးတဘျီတဘျီလီၤကါ, ဘၣ်ဆၣ်ဒီးအဝဲသ့ၣ်သၢဂၤန့ၣ်ဒီး လၢအကျါတဂၤန့ၣ် ဒုးပာ်လီၤသးလၢကဖၠးက့ၤသ့လီၤ. လၢအကျါတဂၤန့ၣ် ပာ်လီၤသးလၢကဖၠးက့ၤသ့လီၤ. အဃိသတးန့ၣ် ပာ်လီၤသးလံ နံၣ်ထီၣ်သီလံ, ဖၠးက့ၤသ့လံ. ဘၣ်ဆၣ်လၢတၢ်တနံၤန့ၣ် အဝဲလဲၤ ခီထီဘိန့ၣ် အဝဲမ့ၢ်လဲၤအီသံးန့ၣ် မ့ၢ်အိၣ်ယံာ်လိာ်သးန့ၣ် မ့ၢ်ဒီတကိးသၢဂၤန့ၣ်လီၤ. အဝဲတဂၤမ့ၢ်လဲၤအီသံးန့ၣ် အဝဲတကိးတသ့ဘၣ်. တဘျီန့ၣ်ဘၣ်အီဝဲ ဒ်န့ၣ်အသိး ပှၤတဂၤန့ၣ်လဲၤအီသံး ထီဘိန့ၣ် အီဝဲဒီးအတကိးထီဘိလီၤ. ယၤန့ၣ် တၢ်တနံၤန့ၣ်ဒၣ် အဝဲလဲၤဘျီဒုန့ၣ် လၢစဲန့ၣ် ပှၤတဲအီသံးယၤ ယတအီလၢၤဘၣ် ယဖၠးသ့လံ, တၢ်ဖၠးသ့လံ အတကိးဝဲခံဂၤအိၣ်လၢအလီၢ်န့ၣ်, ဘၣ်ဆၣ်ဒီးတုၤလၢ တၢ်ဆၢကတီၢ်အိၣ်တကၠိၢ်ဖိဘျီဒီး အဝဲလဲၤမၢလီၤသ့းခံကိၢ်, ပတဲဒီးနဖၠးသ့လံမ့ၢ်ဧါ, ယဖၠးလံ တဲဝဲ, ဒီးနဖၠးလံဒီးနဟဲမၢလီၤဒီးသ့းခံကိၢ်မးလီၤ. ယကစၢ်ဂီၢ်န့ၣ် ယဖၠးလံ, ဘၣ်ဆၣ်ယကအီက့ၤလၢယတကိးခံဂၤန့ၣ်အဂီၢ်လီၤ. ခီပညီဒုးလီၤဆီဘၣ်, တဘျီဘျီန့ၣ် ပတၢ်အိၣ်မူန့ၣ် မၤသးဒ်န့ၣ်အသိးလီၤ. ပတသ့ၣ်ညါလီၤပသး, ပတကွၢ်ထံလီၤပသးဒီး ပလဲၤဘၣ်လၢတၢ်အိၣ်မူလၢပတၢ်လဲၤ သးသမူအတၢ်လဲၤကျဲပူၤန့ၣ် ပကလဲၤဘၣ်လၢကျဲလၢ တဘၣ်ဘၣ်အိၣ်ကျဲလၢအဘၣ်အိၣ်ဒီး တဘျီဘျီန့ၣ် ပပာ်လီၤပသးလၢတၢ်စီၤပီလူးတဲဝဲလံ, တၢ်ဂ့ၤလၢယဆၢမၤန့ၣ် ယတမၤဘၣ်ဘၣ်, တၢ်အၢလၢယတဆၢမၤအဂီၢ် ယမၤဘၣ်, ဘၣ်ဆၣ်ဒီး ယကဘၣ်မၤနၢၤလီၤက့ၤယသး, ယကဘၣ်မၤနၢၤလီၤက့ၤယသးဒီး ဒ်သိးဒီးအကကဲဒၣ်ဝဲ ယွၤအကလုၢ်အပှၤ, ဒ်တကဲမုၣ်ကီၤလံၢ်အကလုၢ်အပှၤန့ၣ်တက့ၢ်လီၤ. ပှၤန့ၣ်ကစၢ်ယွၤအမူဒါလၢကမၤလၢထီၣ်ဝဲဒၣ် ပှၤဃ့သွဲဒီးပှၤဖၤရံၤၡဲ လဲၤထီၣ်ဆူတၢ်လုၢ်ဟံၣ်ကစၢ်ယ့ၣ်ၡူးတဲဝဲ, ပှၤဃ့သွဲန့ၣ် လဲၤထီၣ်ဒီးကိးထီၣ်, ကစၢ်ဧၢ, ယၤအံၤန့ၣ် ယဟ့ၣ်တၢ်ဆံဆဲၣ်ပူၤ, ယဒုၣ်တၢ်အီၣ် ဘါထုကဖၣ် ယၤအံၤ, ယတလီၤဂာ်ဒီးတၢ်အံၤ, ပှၤဟဲကကိးကကိးတဂၤန့ၣ်ဘၣ်, အဝဲနဲၣ်ညီတၢ်အ့ ပှၤတဂၤန့ၣ် ပာ်ကဖၢလီၤသးလၢတၢ်ထုကဖၣ်ပူၤ, ယတလီၤဂာ်ဒီးပှၤတဂၤန့ၣ်ဘၣ်, ယဟ့ၣ်တၢ်, တၢ်လိၣ်ဖဲလဲၣ်ဒီးယဟ့ၣ် လၢတၢ်ပှၤဃ့သွဲဒ်အစ့အကျိၣ်စ့ကအိၣ်စ့ၢ်ကီး, ဒီးအဝဲဒၣ်ဖိတၢ်ကီတၢ်ခဲ, အဃိသတးတၢ်ဆံဆဲၣ်ပူၤန့ၣ် တၢ်လၢယဒိးန့ၢ်ဘၣ်သ့ၣ်တဖၣ်ယဟ့ၣ်, ယဟ့ၣ်လီၤ, ယမၤယဒူၣ်တၢ်အီၣ်ဘါထုကဖၣ် ယဒိကမၣ်ပိာ်ထွဲလီၤ, ယဘူၣ်တၢ်ဘါတၢ်လီၤ. ဘၣ်ဝဲ အဝဲဘါထုကဖၣ်, မ့မ့ၢ်ပှၤအဝဲတဂၤဃီန့ၣ် ဟဲဒီးချုးလီၤခီၣ်, တဲဝဲဆိလီၤခိၣ် မၤထီၣ်ခိၣ်မၤတဘူၣ်ဘၣ် ကစၢ်ဧၢ, ပျၢ်ဘၣ်ပှၤတၢ်ဒဲးဘးဒ်သိးဒီးယၤတဂၤအံၤန့ၣ်တက့ၢ်. တဲဝဲ, က့ၤဘါထုကဖၣ်ကစၢ်ယ့ၣ်ၡူးခရံာ် တၢ်ကဘၣ်အသးဖဲလဲၣ်တဂၤလဲၣ်. တုၤကစၢ်ယ့ၣ်ၡူးခရံာ်တဲဒ်န့ၣ်တဘျီန့ၣ် ပှၤဟီၣ်ခိၣ်ဖိသ့ၣ်ညါယဲလီၤ. နတဂၤလဲၣ် ကဘၣ်အသး လၢတၢ်ပာ်ထီၣ်ထီသး, နတဂၤမးတလီၤကီလၢတၢ်ပာ်ထီၣ်ထီသး, လီၤကီလၢတၢ်ဆီၣ်လီၤ, လီၤကီလၢတၢ်ဆီၣ်လီၤ. လီၤကီလၢပှၤလၢအဃ့တၢ်ဒီးဆီၣ်လီၤသးတဂၤ. ကစၢ်ယွၤစ့ၢ်ကီးဒိကနၣ်ဝဲ နတၢ်ဃ့အိၣ်ဒီးတၢ်ဆီၣ်လီၤသး, နီၢ်ဃၤနၤဃ့အဖိ, နီၢ်ဃၤနၤဃ့အဖိန့ၣ် တဃ့လၢတၢ်ပာ်ထီၣ်ထီအသးဘၣ်, ဃ့လၢတၢ်ဆီၣ်လီၤသး. နကုၢ်ပိာ်မုၣ်, တၢ်လၢကုၢ်န့ၣ် အပတီၢ်ဖးဖုၣ်ညါ, အဝဲဆီၣ်လီၤအသးလၢကစၢ်မဲာ်ညါ, ကစၢ်ဧၢ, မ့ၢ်သ့န့ၣ် လၢကုၢ်အဖီလာ်မ့ၢ်အိၣ်န့ၣ်န့ၣ် အဝဲကပိာ်ထီၣ်ဝဲဒၣ်, နကုၢ်ပိာ်မုၣ်, တဲကစၢ်ယွၤဒ်န့ၣ်အဝဲ, ဒၢလီၢ်လၢဘၣ်တၢ်ကၤတ့ၢ်ဂီၤန့ၣ် ကစၢ်ယွၤအိးထီၣ်က့ၤဒီးဒိးန့ၢ်ဘၣ်ဝဲဖိခွါစီၤၡမူၤအ့လး. အဃိသတးန့ၣ်ဒီး ပတၢ်ကီတၢ်ခဲလၢအိၣ်ဒီးပှၤန့ၣ် ပကတဲပၠးယွၤ. ဖဲအံၤန့ၣ်လံာ်ထါစံးထီၣ်ပတြၢၤ 130 အဆၢဖိ 32 န့ၣ် တဲဘၣ်ပှၤ, ပှၤဝဲအံၤန့ၣ် ကွီၣ်ထီၣ်ကစၢ်ယွၤ လၢအတၢ်ကီတၢ်ခဲဒ်အဝဲတဲဝဲအသိး, လၢဒ်အဝဲတဲဝဲဒၣ်အသိး, ယကိးထီၣ်နၤလၢတၢ်ယိာ်အပူၤလီၤ. ခီပညီန့ၣ် လၢတၢ်ကီတၢ်ခဲနးနးဖှီၣ်ဖှီၣ်ပူၤန့ၣ် ယကိးထီၣ်, ကစၢ်ဧၢ, ယသ့ၣ်ညါနၤလီၤ. တၢ်သးဝံၣ်ခံယုၢ်တယုၢ်. မ်နကဆှၢပှၤဒ်ဆူညါ ဘၣ်ဆၣ်ဒီးယွၤအစိၤစီဆှံပဝဲပှၤ, ပတတုၤဆူတၢ်ဟးဂီၤ, ပစံးဘျုးယွၤလၢ စးထီၣ်ဖျိးပှၤ မုၢ်နံၤမုၢ်သီလၢပူၤကွံာ်သ့ၣ်တဖၣ်, အိၣ်ပှၤ ပသ့ၣ်ကညး, မ်နကဆှၢပှၤဒ်ဆူညါ, မုၢ်နံၤလၢပတၢ်လၢ ခီဖျိဒ်ဆူညါ, သးပှၢ်ပတၢ်ထံၣ်တၢ်အါမံၤ, ဘၣ်ဆၣ်ဒီးယွၤအစိၤစီဆှံကဆှၢပှၤ ထဲဒၣ်မုၢ်လၢ်တၢ်လၢယွၤ, ပစံးဘျုးယွၤလၢ စးထီၣ်ဖျိးပှၤ မုၢ်နံၤမုၢ်သီလၢပူၤကွံာ်သ့ၣ်တဖၣ်, အိၣ်ပှၤ ပသ့ၣ်ကညး, မ်နကဆှၢပှၤဒ်ဆူညါ. ယမ့ၢ်နဆၢဆူဘျၢၣ်ဒီးတၢ် အဃိ ဆၢဆူဘျၢၣ်အံၤ ဝဲ သီၣ်ဟူဝဲတုၤလၢယၤ လၢဖုသ့ၣ်ဃံအဟံၣ်ပၢပၢဒီး လီၤမၢ်ဒၣ်ဘၣ်တၢ်ကိၢ်တအိၣ်မ့ၢ်ယလဲၤစံၣ်, ယစံၣ်, ယစံၣ်, မပြောနဲ့. ကဲ အီၣ်မ့ၤ အီၣ်မ့ၤ, ဖုယီၢ်ဟ့ၣ်အီၣ်မ့ၤလံဒီး ပှၤယွၤပျၢ်လံ, တၢ်ဘၣ်ပျၢ်လံနီၤ အဝဲဒၣ်, ပတၢ်ဒိၣ်နီၤ, မပြောနဲ့နော် နကၢ်ပ့မး. တၢ်တကပၤလၢ ဘၣ်က့ၤ လဲၤကၤလံၤလါယီၤ လဲၤက့ၤလီၤ, နကွၢ်တၢ်မၤတၢ်ဆၢထံယဲ, ဒိၣ်ခွါအံၤ, အဝဲဟ့ၣ်ဝဲလၢဖၠးလါမး, မၤလၢဖၠးလါမး, မုၢ်ကဘၣ်ယၤလၢကဲလီၤ. တရူးတရၣ်သ့ၣ်နၤဒွးတဘၣ်လီၤ. ဒိးမ့ၢ်ဂ့ၤ ဒိးမ့ၢ်ဂ့ၤ ဒိး ဒိး. တၢ်ဖုယီၢ်မ့ၢ် ဘၣ်ယွၤလၢခံဒုး ဖုယီၢ်တဂၤ အကိးက့ၤနၤမ့ၢ်တပၣ်ဘၣ်ဒီး ဝံၤတၢ်ဒ် ဃုဘၣ်သးက့ၤဃုထီၣ်က သရၣ်ဖိဘိၣ်ကဟီၣ်, သရၣ်ဖိ, မုၢ်ထံခါဒဲး မုၢ်ထံခါန့ၣ်. သရၣ်ဖိတဲ ပှၤတဲန့ၣ် နကန့ၢ်လံာ်ဒၢဖျၢၣ်ဖျၢၣ် နဘၣ်တူၢ်ဆါတကဲ ပှၤသရၣ်ဟီဟီ ဖုယီၢ်သရၣ်ဒီးလၢဟီ ကွၢ်တၢ်အံၤ, တၢ်ယီၤမ့ၢ်တခွးပီၣ်လၢာ်ဒီး တူၢ်ယၢ်မၤဒ်, တူၢ်တံၢ်ဒီးယီၤတံၢ်ဝဲကိၢ်သၣ်ဃံဒ်ဒီး, မၤတပ့ၢ်လၢၤဒီး, သရၣ်ဖိဘျါ တၢ်အၢဖိ, မဲာ်ကျိၤကျိၤ, အိၣ်လၢသ့ၣ်ဒ့လိၤ, အအိၣ်လၢသ့ၣ်ဒ့လိၤ အတၢ်အၢဖိဒ်န့ၣ်, အိၣ်လၢသ့ၣ်ဒ့လိၤ, ကဘၣ်သရၣ်ဒိၣ်လီၤ ပှၤယီၢ်သ့အိၣ်တဂၤလီၤ, ပှၤဆဲးယီၢ်ဒၣ်အဂၤအါယၤကွၢ်, သရၣ်ဖိန့ၣ်နဆဲးဝဲ, မ့ၢ်လီၤ, သရၣ်, အဖိတမ့ၢ်ဘၣ်, အလံၤမံလၢစၢၤဝံၤလၢတၢ်ဖီလာ်န့ၣ် နကွၢ်န့ၣ် ယဟဲလၢညါဘျီ ပှၤသရၣ်ဒိၣ်ဒဲလီၤဝဲတၢ်ခါပူၤ ဝဲလူဝဲယၤ ခွါ ခွါ, ဘၣ်နၤ, ကလီကလီကလီ, ဟီအီ, ဒ်လဲၣ်, မၤမတၤလဲၣ်, ဟီအီ, ပှၤယညီဒ်ကၢ်လံ, မဲာ်ကျိၤကျိၤ, အိၣ်လၢသ့ၣ်ဒ့လိၤ, အိၣ်လၢသ့ၣ်ခံ, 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 တဘၣ်ထံနီတဘျီ, ယထၢၣ်ညါလၢလံ, မၤပျီန့ၣ်, ယကလံၤထီၣ်, မ့ၢ်ဘၣ်ယကလံၤ, နကွၢ်ဟဲပျၢလီၤသးလၢကအိၣ်, ဖုယီၢ်သးဃီ, ပကထံၣ်ဘၣ် ဖုယီၢ်န့ၣ်, ပှၤတီတၢ်လၢ, ပှၤတီတၢ်လၢန့ၣ် နမၠီစဲးသံသရၣ်ဒိၣ်တဲ, မၠီစဲးသံ ဂ့ၤ, မၤဝဲ, ပှၤတီတၢ်လၢန့ၣ်, ပှၤတီတၢ်လံ, မၤတၢ်လံ မၤတၢ်လံ, တၢ်ဘှံးသးဆၢနၤကလိၣ်ကလဲၤထံၣ်လီၤ, မၤသီဘၣ်, ဟီပံနၤ, သရၣ်ဖိစံၣ်ချ့ဘၣ်, ပှၤသရၣ်ဖိကံၣ် ဝဲပၢ်ယံၤ, သရၣ်ဖိကံၣ်ချ့မး, ဟဲကီး ဟဲကီး မဖံးန့ၣ် နကၢ်ဖံးမဲာ်နီၤ, အိၣ်လၢစၢၤန့ၣ် လဲၤစံၣ်ဒီးဖလီၤ, လဲၤစံၣ်ဒီးဖလီၤ, လဲၤစံၣ်လူၤ, လဲၤစံၣ်လူၤ, လဲၤစံၣ်ဖဲလဲၣ်, လဲၤအိၣ်ဖလီၤ, ဝဲဖုယီၢ်ဧၢ, လဲၤအိၣ်လၢတၢ်ဖီလာ်, မၤတပှၢ်တၢၢ်အံၤ သရၣ်တၢ်စံၣ်ကဲစံၣ်တၢၢ်, ဝဲဒုးပဘါယွၤလၢဖုယီၢ်ဟံၣ်ဝံၤ ပအီၣ်ဒၣ်ဝံၤဒုးပကက့ၤလီၤ, ကိးဂၤဒဲး bye bye ကိးဂၤဒဲးလီၤဒီး တၢ်ဘျုးကိးဂၤဒဲးပြး, bye. ဖုယီၢ်အိၣ်ခိး, ဖုယီၢ်အိၣ်ခိးဒိ အိၣ်ခိးနီၢ်စဲးဝဲလၢကျဲပူၤ, ယခီၣ်ဖံးခိၣ်လီၤ အဲၣ်လီၤကူယီၢ်ဒုဒီး, နကွၢ်အိၣ်ဝဲဃးတၢၢ်ဒီး, တၢ်သးဝံၣ်ဖျၢၣ်အိၣ်ဖဲလဲၣ်, ယၤလၢဟီၣ်ခိၣ်ခိၣ်, လၢဟီၣ်ခိၣ်လာ်, ဟီၣ်ခိၣ်လာ်, ဟီၣ်ခိၣ်လာ်, ယ့ၣ်ၡူးစၢၤယၤ ဆူဟီၣ်ခိၣ်လာ် မ့ၢ်မး, မ့ၢ်မး, ပှၤမၤတ့ၢ်ယၤဝါတဘိ, ပှၤမၤတ့ၢ်ယၤဝါထီဘိ, ယၤသငါဒီပတူၢ်, ပှၤသးဝံၣ်တၢ် မ့ၢ်သးဘုလၢ်, သးဘုလၢ်, မ့ၢ်ကညါလီၤ, သးဘုယၤ, မၤတ့ၢ်ယၤ, အကိးယၤယၤ, သးဘုလၢ်သးဝံၣ်တၢ်န့ၣ် ပၢ်စုယၤလဲၣ်ကီး, သးဘုယၤ ယူၤ, သးဘုယၤ ကွၢ်, ဘၣ်ကပျးယၤ သးဘုယၤမၤယၤယၤ, မၤဝဲနဖိဒီးနမဲာ်ချံ, မၤတၢ်ခါန့ၣ် တမၤတဘၣ်ဘၣ်နၤ, တမဲာ်ချံမူယၤ, အဒဲတကွဲးန့ၣ် အသးဆါဝဲကျၢၢ်မၢ, ဒိကအိၣ်, မဲာ်ကျိကျိ, အိၣ်လၢသ့ၣ်ဒ့လီၤ, အိၣ်ကီးယကတဲဒၣ်ဒီးနၤဒ်, အိၣ်ကီးယကတဲဒၣ်ဒီးနၤ.